နဘၣ်ထုးလၢမုၢ်ဟါလီၤ, မုၢ်ဟါလီၤ ပှၤဟဲပှဲၤထးကိးမုၢ်နံၤလီၤဖဲ လဲၣ်. ဝဲနဒၣ်လီၤခံတိဒံး. မုၢ်ဟါလီၤ နဟဲပှဲၤထးကိးမုၢ်နံၤလီၤ တၢ်လီၤ. ပှၤဟဲခးအီၤသံးခးအီၤကမူကမံလီၤ. ไม่ สวัสดีครับ တိဒံးလၢဃီလံ. အမ့ၢ်ဝံၤလၢမုၢ်, အမ့ၢ်ဝံၤလၢ, တနံၤညါအံၤ ကလဲၤကွၢ်တက့ၢ်လီၤ, ဂီၤလၢဂ့ၤ မုၢ်ဂၤဖါတံၢ်ကိးဒံကိးဂၤ, ဟါလၢဂ့ၤ ဂီၤလၢဂ့ၤ, ကိးဒံကိးဂၤ တနံၤညါပကလဲၤကွၢ်တက့ၢ်, ပှၤဘၣ်လဲၤဘိးဘၣ်. ทางลำบากมากเลย ဖါတံၢ်ကိးဒံကိးဂၤ ခဲခါအံၤ ပကဟဲခိၣ်တက့ၢ်မးတနံၤညါ, ပထံတက့ၢ်ဝံၤခါ ခိၣ်ကထံမ့ၢ်ပှဲၤဒီးဘၣ်, ခိၣ်ပယၤ ဝဲအပူၤလဲၤဝဲလီၤ, ခိၣ်လီၤခံထံဒီး တထံၣ်အပူၤလီၤယဲလီၤ, တက့ၢ်မ့ၢ်ဘျီလီၤတဲ, အဝံဘၣ်တၢ်ဖိဒီး ဘၣ်မိၢ်ပှၢ်တသံဝဲယၤ, တထံၣ်အပူၤလၢၤဒီး, တၢ်တဆူထံၣ်အပူၤလၢၤဘၣ်, လီၤမၢ်လံ. ဒိလီၤဝဲ, တက့ၢ်ပူၤနီၤ တဒၣ်အံၤ ပကိးဒၣ်အံၤ, ခိးကွၢ်ခိၣ်ပယၤဒ်န့ၣ် အိၣ်အမိၢ်ပှၢ်ထံအထံၣ်ဘၣ်ဒီးဘၣ်. မ့ၢ်ဝဲလဲၣ်, နတထံၣ်အပူၤလဲၣ်, နခိၣ်ပယၤဒ်, ပှၤယခိၣ်တကျဲဝဲနၤ ဘၣ်မၤလၢပခိၣ်လံၤတက့ၢ်ဂၤ, ပှၤခိၣ်လီၤသၢထံဒီးတက့ၢ်ပူၤတထံၣ်လၢၤလီၤ. နနန ကနါလဲၣ်, ထံၣ်လၢၤဘၣ် ပူၤလီၤမၢ်ဘၣ် အဆီၣ်တံၢ်ဘၣ်ဟ့ၣ်ဧါ, အဆီၣ်တံၢ်ချုးဝဲလဲၣ်ချုးအီၤ, အံၤလဲၣ်ပှၤမၤလံၤဝဲဒီး, ခိၣ်တက့ၢ်လဲၣ်, တက့ၢ်စးဘၣ်ဘၣ်, တက့ၢ်ကိးဒၣ်, ကံၣ်ပိၣ် ကိးဒၣ်ကံၣ်ပိၣ်, တက့ၢ်. အပူၤလီၤယီၢ်ဂၤလၢ, နဘၣ်တူၢ်ခွဲးဒီးကၠီမုၢ်ဒုဧါ, ဒီးနီၣ်က့တဘိ, ခွဲးခွဲးလၢဟဲထီၣ်လဲၣ်နကဝီၤခံပူၤန့ၣ်, ဟဲထီၣ်ဘၣ်န့ၣ်, ဟဲထီၣ်ဧါ, မ့ၢ်ဝဲလဲၣ်နဆဲးတိန့ၣ်, တိလံ တိလံ, တိလံ, မ့ၢ်ဧါမ့ၢ်ဧါတဲဘၣ်, တဲအဝဲပှၤခူၣ်တဂၤတဲဒၣ်, ထံၣ်လံတဲဒၣ် ဝဲဘၣ်မိၢ်ပှၢ်လံဒီး သံဝဲယၤန့ၣ်, တိလံ တိလံ တိလံ, အံၤပကွၢ်တက့ၢ် ပဟဲခိၣ်တက့ၢ်လၢ ကစၢၢ်ခိၣ်လိကျါအံၤ, တက့ၢ်ဖးဒိၣ်အံၤ, ပဒီးနတၢ်ဒၢခိၣ်ဒီး, တက့ၢ်ဖးဒိၣ်, န့ၣ်လံတဘ့ၣ်, စးဘ့ၣ်လံ, အကၢ်အိၣ်အံၤဘၣ် တဲဒၣ် ပှၤခူၣ်လံၤဒၣ်ယၤဘၣ် အိၣ်ဖဲလီၤ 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 အံၤဒ်အံၤ မိၢ်ပှၢ်အိၣ်ဖဲလီၤ, ထံထံတကံၢ်ဖျါလံ အိၣ်ဘၣ်သံညီန့ၣ်တၢ်န့ၣ်, ကီတကံၢ်တကံၢ်, အဲၣ်ဒိးမ့ၢ်မၤဒ်သိးလၢနတဲန့ၣ် အဂီၤဂီၤလါလါလၢပှၤ, ဒီးမ့ၣ်အူနီၤ, ဂီၤဂီၤလါလါန့ၣ် ပတရံးဖိဖျၢၣ်နီၤ အဆူၣ်ထီၣ်တပှဲၤဒံးဘၣ်နတဲဘၣ်, တကံၢ်ဆူၣ်ထီၣ်ပှဲၤဒံးဘၣ်, ကွၢ်တကံၢ်ကွၢ်တကံၢ် တဘ့ၣ်တကထံၣ် မိၢ်ပှၢ်ဒီးဘၣ်လီၤယီၤယဲ, အိၣ်ဒီးပူၤလီၤမၢ်ဘ့ၣ်ဘ့ၣ်န့ၣ် ညီက့ၤလၢနၤ, ပှၤလၢပျၢၤလၢညါန့ၣ် လုၢ်အီၣ်ဖိ လုၢ်အီၣ်မါ လုၢ်အီၣ်ဆၣ် လုၢ်အီၣ်ကစၢ်ဝံၤဖၢန့ၣ် ဘၣ်ဟးဃုအီၣ်တၢ်ကဲကဲလီၤ, ဟးဃုအီၣ်တကံၢ် ဟးဃုအီၣ်ပနၢ်အ့ၣ်ဃာ်, ဟးဃုအီၣ်ဘီၣ် ဃုအီၣ်ယၤ ဃုအီၣ်ဒွဲၣ် ဃုအီၣ်ညၣ် လၢထံနါထံခံ, အ့ၣ်ကးကီတၢ် မၤလဲၤခံဖိဘၣ်ဒီး အမၤကဲတိၤလီၢ်ထဲဧါ, ဒ်သိးပှၤခူၣ်ဝဲပှၤယၤတဘၣ်ဘၣ်န့ၣ်ထဲဧါနီၤ, ခိၣ်နူာ်စါယဲတကံၢ်န့ၣ်, နတၢ်ပူၤလီၤမၢ်ဒီး, ပူၤလီၤမၢ်ဒီးတၢ်, က့ၤလၢန့ၣ်ပာ်, ပှၤလံထံမူပှၤလံ, အထူတၢ်ဆါကဲမးတက့ၢ်, ခိၣ်တက့ၢ် ခိၣ်တက့ၢ်, ပကက့ၤဝဲၤအီၣ်က့ၤဖီကအီၣ်မ့ၤ, တက့ၢ်ဝံၤ, ခူၣ်တၢ်လီၤဖျါလံ, တၢ်ဘ့ၣ်, တၢ်ဘ့ၣ်ဒီး, တၢ်ဘ့ၣ်ဒီး, တၢ်ဘ့ၣ်ဒီးကိညါကဲနၤ, ဘၣ်ဒီးဒီးကအိၣ်ခံဘ့ၣ်ဃီလီၤ, မ့ၢ်ဧါ, အအိၣ်မိၢ်ဝဲဖးဘ့ၣ်ဧါဒီး, ဘၣ်ဒီးဒီးကအိၣ်မိၢ်ဝဲဖးဘ့ၣ် ဟဲဃုအီၣ်တက့ၢ် ဟဲဃုအီၣ်တက့ၢ် တဖှဲး, လၢတဖှဲးမူကီးလၢန့ၣ်တဂၤ, ဘီရှုဘ့ၣ်ဘ့ၣ်ဘ့ၣ်ထံၣ်, တၢ်အိၣ်သးမၤယါလီၤ, ခိၣ်တက့ၢ်န့ၣ်တက့ၢ်ဘ့ၣ်လီၤ, ခံဘ့ၣ်လီၤနီၤ. လၢခိၣ်တက့ၢ်, မၤလံၤလံၤ သ့ၣ်ညါခူၣ်ဝဲန့ၣ်န့ၣ် ပဝဲတဂၤ, ပူၤလီၤဘၢနီၤ, ပူၤလီၤဘၢ နခိၣ်တက့ၢ်န့ၣ်နဘ့ၣ်လီၤနီၤ, ဖုလဲၣ်ကွၢ်ဒၣ်, ခိၣ်တက့ၢ်လၢကျဲဝဲဒၣ်, အိၣ်ဘ့ၣ်ဖးဒိၣ်ဒၣ်, တၢ်သၣ်ခါမနုၤတၢ်လီၤအံၤ, အီၣ်လိာ်ကွဲဒ်န့ၣ်ဧါ, အဝဲဒၣ်ဘၣ်ဖီဘ့ၣ်နီၤတက့ၢ်ခါနီၤ, ဒီးဖီခဲလၢာ်န့ၣ် မ့ၢ်နခိၣ်တက့ၢ်န့ၣ်ဝဲဘ့ၣ်လီၤ, ဘ့ၣ်ဘ့ၣ်ညါ, လီၤဘှံးကၢ်နခိၣ်တက့ၢ်ယဲ, လီၤဘှံးနီၤ, နဟဲလဲၤခီၣ်ယဲဖးယံာ်ကံဒီးန နထံၣ်မိၢ်ပှၢ်လံဧါ, နထံၣ်မိၢ်ပှၢ်လံဧါ, ထံၣ်ဒီးတၢ်ဟဲလၢကွၢ်မဲာ်တၢ်ဒ်, နထံၣ်ဘၣ်တၢ်နီၤခီန့ၣ်, ထံၣ်ဘၣ်တၢ်နီၤခီန့ၣ်, သ့ၣ်ညါထံၣ်ဘၣ်ဒီး, တၢ်လီၢ်ဂ့ၤမး, တၢ်လီၢ်ဂ့ၤ တၢ်အၢထီၣ်လံ ပှၤမ့ၢ်ဟဲမ့ၢ်ဂီၤမူဂီၤကဲး တၢ်လီၢ်ဂ့ၤဒိၣ်လီၤကဲး, မုၢ်နီၢ်ဖိခိၣ်တက့ၢ်ဘုးလံနၤ, ဘုးဝဲမိၢ်ပှၢ်န့ၣ်န့ၣ်ဒီးဘၣ်, ဖီၣ်ဘၣ်, ဖီၣ်ဘၣ်ဒီးဖီၣ်ဝဲဘၣ်နၤတက့ၢ်ဝဲဒီး ဘုးဘၣ်ဒံးတၢ်, ကနၤ ကနၤ ကနၤ, န့ၣ်တက့ၢ်ဝဲက့ၤဖီဝဲကီးနီၤ, နစံးဆံလီၤ ခိၣ်တက့ၢ်ကနၤ, ယခိၣ်မူကီး, တန့ၢ်ဒီး, ကကွၢ်န့ၣ်တက့ၢ်ဝဲဘ့ၣ်လၢလဲၤထၢအိၣ်ဒီး, တအိၣ်နီၤ, အိၣ်စးကီးဘ့ၣ်လၢမၤ တၢ်အိၣ်လၢထိလိစးဖျၢၣ်ဒီး ပှၤယနီၢ်ခိၣ်တက့ၢ်လံနၤ ခိၣ်လံနၤ, နထံၣ်မိၢ်ပှၢ်လံဧါ, ဝဲနတၢ်နခိၣ်ဘူးနထံၣ်လံမးနီၤ, ကနၤဒီးတက့ၢ်ဖးဒိၣ်ဘ့ၣ်နီၤ, ဝဲဒၣ်က့ၤဖီနီၤ, ဝဲနတဲဒိက့ၤထါဖျၢၣ်မ့ၢ်ဧါဒီး, ဒိယလီၤ, န့ၣ်နီၢ်ခွဲးဒီးဝဲဒၣ်ဒိထါဘၣ်ဒံးဝဲလဲၣ်ဒီး, ဝဲန့ၣ်ဘျုးခွဲးမးနီၤ, နဘီကၢ်ဝဲခီၣ်ဒ့ကီး ပကိးဝဲကံပိာ်န့ၣ် ယိၤကိးဒၣ်, ကံဖးဒိၣ်ဘ့ၣ်ဖးဒိၣ်, အိၣ်ဒ်လဲၣ်လဲၣ်န့ၣ်, သိလဲၣ်လဲၣ်ဝဲမဲာ်ဘ့ၣ်ပှံၤဘၣ်, ဝဲတနံၤညါပက့ၤဖီတက့ၤလီၤဝဲနီၤ, ခိးကွၢ်ဒီးဒီပုၢ်ဒီဝဲၢ်ကိးဂၤဒဲးနီၤ, အီၣ်မးယသၣ်လံန့ၣ်, ယအီၣ်ဘၣ်, ယအီၣ်ဝံၣ်ဘၣ်ယၤ မၤဒီးဃဲၤခံမ့ၢ်ဒီး, ဝဲတက့ၤကံအီၤလံဧါ, ဆူလၢက့ၤဒီး, ပှၤနဟဲခူၣ်တၢ်တဘိးကွၢ်ဒီး, ယဟဲမူကွၢ်လၢကျဲယရံဝံၤပဲာ်ဒီး နတၢ်ဝဲလၢသုးခိၣ်ဆၢကိးပူၤဒီး, အအိၣ်မူပှၤအိၣ်ဖဲလီၤအံၤ, တက့ၤမူပှၤအိၣ်ဖဲလီၤအံၤ. ဘုဘၣ် တခါ ဘိးပှ့ၤလံနီၤ ဝဲတက့ၤ, ဒီပုၢ်ဒီဝဲၢ်ကိးဒံကိးဂၤအံၤ, ဒီးဖိဒံဖိသၣ် ခံဂၤသၢဂၤ ခိၣ်တက့ၤလီၤ ဒ့မုၣ်လၢတဂၤ, ဒီးနီၤ, တခါ ပအိၣ်ပှ့ၤမး ပကအီၣ်မ့ၤလီၤတခါနီၤ, အိၣ်ပှ့ၤကကွၢ်တဂၤဂၤန့ၣ် အီၣ်တက့ၤ တက့ၤဒီဒူၣ်ထဲ, လီၤတူၢ်လီၤတဲာ်ကယၤ လဲၤ, တကိၢ်ပၠး, ဝဲလၢဖံန့ၣ် တက့ၤဝဲဘဲသ့ၣ်ညါဘၣ်, အိၣ်တက့ၤဒီဒူၣ်ဒီးတၢ်န့ၣ် ကွံာ်ဘ့ၣ်မး, ပှၤဟဲခူၣ်ဘိးဘၣ်ဒၣ်နီၤ, ဟဲထီၣ်ကဲကလိလဲၤလဲၤ, ကွၢ်မ့ၢ်မုာ်ဒီး ကိးlikeကိးshareလၢသးက့နီၤ ติดตามမ့ၢ်လီၤသးက့နီၤ, လၢ ช่อง YouTube ပူၤန့ၣ်နီၤ ဒီပုၢ်ဝဲၢ်ကိးဒံကိးဂၤ, ကွၢ်နီၤမၤတၢ်ဒိးတၢ်လၣ် ကိးမံၤကိးက့လီၤ. တက့ၤလဲၤလဲၤ တက့ၤတက့ၤ အိၣ်လၢကုဝဲ, ကွၢ်ထီၣ်လၢရဲၣ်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 , လဲၤလဲၤလီၤ အံၤ ပှၤဘၣ်တပၢၢ်ဒီး, လၢကုဝဲဒီး, နတိၢ်လၢထံထံ, လံဖိ, ကိးထၢခိၣ်ဖျါမး ခဲနီၤ မ့ၢ်ဖါတံၢ်နီၤ ခဲ ပပၢၢ်အဝဲတက့ၤအ့ၣ်လံ, ပပၢၢ်တက့ၤအ့ၣ်ဒီး ခဲကီးဒီး ကဘၣ်ဝဲၤအီၤလီၤ, နီၤနီၤ, ဒိထါဖျၢၣ်ဒီးညါန့ၣ်, မ့ၢ်နီၢ်ခွဲးဘၣ် ဒိထါတဘၣ်မ့ၢ်ဝဲလဲၣ်, ဒီးအဝဲဒ့မုၣ်တနီၤ, ဖိဒံဖိသၣ် ဖိဒိၣ်ကၢ်လံၤ, ဃုအီၣ်တက့ၤလၢတၢ်လူၢ်ခိၣ်, ဘိးဝါ တအိၣ်ခိးနၤသးလဲၣ်ဝဲလဲၣ်, တၢ်ဒိးန့ၣ်တၢ်ဒိးတကဲဒီး, ပှၤသံဘျီတဒိတၢ်, ပပဲလၢာ်လံ, လၢနီၤ, ထံသၣ်ဆိကမိၣ်ပၢ်ထံဆးလီၤဝဲ, ဘၣ်လၢစ့ဃၢၤ လၢစ့ဃၢၤကဲး, တဲဝဲဒီး, တဲဝဲကါထဲဘၣ် စ့ဃၢၤအီၣ်တက့ၤလံ တဲက့ဒီး, ကဲဝဲအီၣ်နီၤ, နအိၣ်လၢကစၢၢ်ခိၣ်ကလိကျါယၤန့ၣ် ဃုအီၣ်တက့ၤမးမးဒီး, ပဃုအီၣ်ဝဲန့ၣ် တၢ်ဝံၤက့အက့ၤန့ၣ်, ဃုအီၣ်ဒီးအီၣ်ဘၣ်နီၤ, ဃုအီၣ်ဘၣ်နီၤ အီၣ်ဘၣ်ဝဲက့ၤ ပဟဲထီၣ်တၢ်ဖးယံၤဖးယိၣ်ကီး, ထီၣ်ကဲဖးထီဘိအ့ၣ် ဘၣ်ဘျီဘျီန့ၣ် ပလဲၤခူၣ်ပန့ၣ်တကယၤကယၤဘျဲၣ်ဒံး, က့ၤလၢဒီးဘျီဝဲၢ်ဒီးသိဒီးမုၣ်ဒီး တၢ်သူၣ်မံသးစၢ်နီၤ အဝံကနၤ, ဖိသၣ်ထ့လီၤမၤက့ၤအမ့ၣ်အူလံ, က့ၤလံ က့ၤလံ ကိၢ်ထၢနီၤ ကိၢ်န့ၣ်, ဒီပုၢ်ဒီဝဲၢ်နီၤ ကိးဒံကိးဂၤ, တနံၤညါအံၤ ပဟဲဃုအီၣ်တကံၤလီၤန့ၣ်, ပမၤက့ၤအီၣ်မ့ၣ်အူလီၤ ပကမၤအီၣ်တကံၤမး, ပဖီတကံၤလၢကပၢၤ ကပၢၤဖိဆံးဆံးလီၤလၢ, တကံၤန့ၣ်တစးဘၣ်, ပကမၤက့ၤအီၣ်မ့ၣ်အူလီၤ ကမၤအီၣ်တကံၤလီၤ ပကအီၣ်မဲာ်အီထံနီၤ. ဟဲလၢကစၢၢ်ဟီၣ်ကလိကျါ ဟဲခူၣ်တကံၤလၢတၢ်ခဲကျါ, ဟဲဒီးနီဒီး နီယနီလီၤဒီးမုၢ်ဂၤတဂၤ, ဒီးဖိဒိၣ်ကၢ်လံခံဂၤတဲလၢသုထံၣ်ဒီမူပူၤနီၤ, ပမၤအီၣ်တကံၤ တၢ်ကံၤမ့ၢ် ဘၣ်ဃုအီၣ်ကီယၤ ဘၣ်ခူၣ်အီၣ်လၢ အဝဲဒၣ်ဟီၣ်ခိၣ်လာ်မး, မ့ၢ်ထံၣ်အ့ဝံၤမး, မ့ၢ်ထံၣ်အ့ဝံၤမး ပခူၣ်မးနီၤ, ကွၢ် ပမၤက့ၤအီၣ်မ့ၣ်အူခါလီၤ. သုခံဂၤဘၣ်ဒိထါဖျၢၣ်ဒီး ဒၣ်ဒီး အိၣ်ခံဂၤယၤ, လိၣ်လၢန့ၣ်နီၢ်ခွဲးဘၣ် ဒိထါဘၣ်ဘၣ်ဝဲဒၣ်, မ့ၢ်နီၢ်ခွဲးခံခွဲးဒိထါဘၣ်နီၤ, နသုခံဂၤဒီးခံဂၤ သုဘၣ်ဖီၣ်ဆၢလီၤဖျၢၣ်ဖျၢၣ်နီၤ, အဝဲဒိဖျၢၣ်ဝဲဘၣ်ဖီၣ်ဆၢနီၤ, မ့ၢ်စးထီၣ်လၢယၤမ့ၢ်န့ၣ် စးထီၣ်ဟဲကီးဒီး မၤဆိတဖျၢၣ်တဘၣ်, ပဟဲလၢကစၢၢ်ဟီၣ်ကလိကျါ တၢ်အီၣ်တၢ်အီတအိၣ်ဘၣ်မးနီၤ, တၢ်အီၣ်တၢ်အီတအိၣ်ဘၣ်လီၤ, ပဟဲကၠီဒီးကဘၣ်အၢ ဘျီန့ၣ် ပဆူလီၤလၢတၢ်ပူၤဝဲဒၣ် လီခီ လီဘူၣ်လီခီတအိၣ်ဘၣ်, ဆူတၢ်ပူၤလီၤ ဆူလီၤကဘၣ်အၢလီၤ ဆူယတၢ်ဆိကမိၣ်ဒီးထံနီၤ, အီၣ်ဝံၤလီၤ ယဟဲလၢကစၢၢ်ဟီၣ်ကလိကျါန့ၣ် အီၣ်ဝံၤလီၤတဲနီၤ. ครับ สวัสดีครับ สวัสดีครับผม ครับ สวัสดีครับ นะครับ ตอนนี้เจ้าหน้าที่รักษาความปลอดภัยนะครับ ของ สภ.แม่เมินนะครับ มาลาดตระเวนแถวม่องคุยนะครับ เพื่อที่ว่ามาดูว่าชาวบ้าน การอยู่การทำมาหากินเป็นยังไงนะครับ แล้วก็พี่เขาก็มาอำนวยความสะดวกนะครับ แล้วก็มาดูว่า มาออกตรวจตามพื้นที่ครับ มาสอบถามความทุกข์สุขความเดือดร้อนของประชาชน อ๋อ ครับ นะครับ ว่ามีปัญหาเกิดขึ้นไหมแถวบนดอย ครับ ถ้ามีเหตุมีอะไรก็แจ้ง 191 ของ สภ.แม่เมินได้เลยนะครับ ครับผม เดี๋ยวเจ้าหน้าที่จะมาถึงบ้านเลยครับผม ครับผม ครับ สวัสดีครับ ครับ สวัสดีครับผม ครับ ยินดีรับใช้ครับ ครับ ขอบคุณครับ ဒိဖီၣ်ကီးနီၤ, ဒိဖီၣ်ကီးနီၤ, ထါဖျၢၣ်န့ၣ်, ဒိထါန့ၣ် မၤကွၢ်ဝံၤလံဧါ, ဒီးဒိယၤ, တကံၤအိၣ်ရဲၣ်ဒံး နကျဲမုၢ်ဖီနါပာ်ထံး, တကံၤအိၣ်တကံၤဖိ, ကျဲမုၢ်ဒီးမုၢ်လီၤကၠိ, န့ၣ်ထါပှၤမုၢ်နီၢ်ဖိသၣ်ခွါ အိၣ်ဘှံးအိၣ်ကိးလိာ်ဃာ် ပဒိလိာ်ဃာ်, အခီပညီလၢ ဘၣ်တဲပၠးဒီး ထါပူၤဖိ, ထါပူၤဖိနီၢ်ဒီးကၠီန့ၣ်ဒီး, နီၢ်ဒီးကၠီ ကအဲၣ်ကကွံလိာ်ဃာ်န့ၣ် ပှၤဒိထါကၠီန့ၣ်, မုၢ်နီၢ်ဖိသၣ်ခွါလၢညါန့ၣ် ကွဲးန့ၢ်လီၢ်လံနီၤ, ကွဲးန့ၢ်လီၢ်လံန့ၣ် မၤလၢထါကၠီန့ၣ်လီၤ, ထါပူၤ ထါပူၤဖိ ကိးဝဲထါပူၤဖိ အိၣ်တဖျၢၣ်ဖျၢၣ်ဒံးဧါ. ကွဲဟးကွဲဘိဘၣ်, သ့န့ၣ်ကၠီဟးကၠိဘိဘၣ်ဒီးပြ့, ကတၢၢ်န့ၣ်လၢ, สวัสดีครับ မ့ၢ်တၢ်ဒီးတကံၤ, မုၢ်အဖီဒၣ်, တၢ်ဒီးခါတၢ်ဒီးမုၢ်လီၤ, ကံကူဒီးမ့ၢ်ဝဲလဲၣ်, ကံကူဒီး, ကံကူဒီးလၢကစၢၢ်နီၤ, ခိးကွၢ်ဒ် မုၢ်ဂၤစုလီၢ်ကဝံၤကနီၤ, မ့ၢ်ခိးကွၢ်ဒ်နီၤ, ကတဲဝံၤကတဲဒၣ် ပအီၣ်မ့ၤခိၣ်ထံခိၣ် ပအီၣ်မ့ၤလၢကစၢၢ်ခိၣ်ကလိကျါ, ပအီၣ်မ့ၤခိၣ်ထံခိၣ်လီၤ, ပအီၣ်န့ၣ်လီၤ, တခါပအီၣ်မ့ၤလီၤ, တခါဒီးအိၣ်နီတမံၤဘၣ် ပာ်ထီၣ်မ့ၤခိၣ်ထံခိၣ်နီၤ, ကိးဒံကိးဂၤဒီပုၢ်ဒီဝဲၢ် အီၣ်မ့ၤအီထံကိးဒံကိးဂၤနီၤ, တခါပကအီၣ်မ့ၤလီၤ, ခါဘၣ်လၢအီၣ်မ့ၤလၢဖီတကံၤ တကံၤဝံၤလံနီၤ, တကံၤလူတကံၤ တကံၤလၢနီၤ, ဖီတုၤမ့ၢ်ဧါမ့ၢ်, အီၣ်မ့ၤဘၣ်ကိးကိးဒံကိးဂၤနီၤ, မ့ၢ်တၢ်ဒီးတၢ်လၢ်လဲၤလဲၤ, ပအီၣ်မ့ၤလၢတမံၤလီၤဘူၣ်လီၤခီအိၣ်ဘၣ်အံၤ, တၢ်ခါဘၣ်အၢထံ, နီၢ်တၢ်အိၣ်ဘၣ်ယၤနဒါ နီၢ်ဃုသ့ဝဲလဲၣ်, အီန့ၣ်လီၤ, ဒီပုၢ်ဒီဝဲၢ်အီၣ်မ့ၤကိးဒံကိးဂၤနီၤ, ခါဘၣ်လၢဘၣ်အီၣ်မ့ၤလီၤနီၤ, ခဲမူခိၣ်ကစူၤလီၤ, ပအိၣ်ဒၣ်လၢကစၢၢ်ခိၣ်ကလိကျါ, ပအီၣ်မ့ၤကဲလီၤ, အီၣ်ညီညီနီၤ, ပဘၣ်လီၤကီကီဘၣ် လီၤဘူၣ်လီၤခီတအိၣ်ဘၣ်သ့ၣ် ပအီၣ်လၢစုလီၤ, အီၣ်မ့ၤကိးဒံကိးဂၤ, ဟဲတအိၣ်ဒီး ဖိဒိၣ်မုၣ်ဒီးမုၢ်ဂၤဒီးနီၤ, ပဟဲခူၣ်တကံၤဝဲဒၣ်န့ၣ်ညါ ခူၣ်တကံၤလီၤ, ပဖီတကံၤလၢ အဝဲဒၣ်တၢ်ခဲကျါယဲ ဘၣ်ဒီးပအီၣ်လိာ်တမံၤဖဲလီၤ, နသုကွၢ်မ့ၢ်မုၢ်ချံတချံဝံၤ, กดไลค์กดแชร์လီၤသးက့နီၤ ติดตามให้ subscribe ယကိးလီၤဝဲဒၣ် follow subscribe နီၤ အီၣ်မ့ၤလီၤဒၣ် တၢ်ဘျုးအိၣ်ဆူၣ်အိၣ်ချ့ကိးဒံကိးဂၤ Follow, follow. မၤသးလီၤနီၤ အဝံၤဧါ, အဝံၤဝဲ, အမ့ၢ်တၢ်ချါကျါအဝံၤမး, ထံဆါနီၤ, တၢ်လၢကဲတၢ်လီၢ်တသးပှၤဟဲဟးလိာ်ကွဲနီၤ, ဟဲဟးလိာ်ကွဲ, ဟဲကွဲဒီးဒ့မုၣ်တဂၤခံဂၤ, ဒီးတၢ်ဖံ, ပှၤတကံၤဘ့ၣ်ဘ့ၣ်ဒိၣ်မးကွၢ်, တကံၤ, မိၣ်သးအီၣ် သုမိၣ်သးဟဲအီၣ် သုဟဲလၢယဟံၣ်အံၤလီၤ, မၢယနီၤယပုၢ်ယဝဲၢ်အိၣ်လၢကစၢၢ်ခိၣ်ကလိကျါ ဟဲကွၢ်ဂုာ်န့ၣ်သု ပှၤ, တဲလၢတဂ့ၤ, အမ့ၢ်တကံၤယၤပှၤဝံၣ်မး, ပှၤတကံၤဘ့ၣ်ဘ့ၣ်ဒိၣ် ခံဘ့ၣ်ဘ့ၣ်ဒိၣ်, ဝံၣ်မး, နီၤဝဲ, မၤသးယါလီၤ, ပှၤကနၤမ့ၢ်ဧါ, ပှၤ, ကွၢ်ကွၢ် ကံၤဘ့ၣ်ဘ့ၣ်ဖးဒိၣ်ကံၤ တကံၤဖးဒိၣ်ဒိၣ် တခါ တၢ်ပာ်ဒီးဟံးတၢ်တဆိကမိၣ်လီၤ မ့ၢ်ပာ်တၢ်သိတချါဒ်လီၤတံၢ်ဒီးယဒီး, ဝံၣ်မး, ကံၤလဲၤလဲၤ, ဝံၣ်မး, ပှၤ, မၢဖါတံၢ်ဧၢ, နသုအီၣ်ဘၣ်တကံၤဘၣ်လၢကစၢၢ်ခိၣ်လိကျါဒီး, နသုတသ့ၣ်ညါဘၣ်, နသုမ့ၢ်မိၣ်သးအီၣ်ဒီး, နသုဟးလၢထံဆီမဲနီၤ, ဝဲတကံၤပှၤဘ့ၣ်ဘ့ၣ်ပြံဘၣ်, ဟဲခိၣ်လၢကစၢၢ်ခိၣ်ကလိကျါပှၤ, ဝံၣ်မး, ဟဲအီၣ်ဒီးဖိဒံဖိသၣ်, ပှၤ, ကနၤ, ဝဲတကံၤတမ့ၢ်တကံၤသွါဘၣ် တကံၤဖးဒိၣ်လၢ ကစၢၢ်ကျါလီၤ တကံၤဖးဒိၣ်ဟဲထီၣ်တကံၤဘီ ကိးတကံၤဘီဒိၣ်, ပှၤ, တၢ်နမူနစီပာ်နီတမံၤဘၣ်ဖဲ, ဟံးတၢ်တဆိကမိၣ်လီၤ, ပှၤဝံၣ်မး, ကိးထံၣ်, ခိၣ်လၢဃံမးအီၣ်ဝံၤခဲလၢာ်လီၤ, ကွၢ်ကွၢ်, ပှၤ, ဝံၣ်ကိးထံၣ် တၢ်ကွၢ်ဝဲလီၤဖးဒိၣ်မး, ဖးဒိၣ်မး, ပှၤ, very good ကိးလီၤဝဲဒၣ်, အဝဲ Karen food န့ၣ် ပှၤဝံၣ်မး, တၢ်ပှၤကညီတၢ်အီၣ်ဝံၣ်မး, လိၣ်ဘၣ်, ပှၤ, ကနၤအံၤ, ဝံၣ်မးကွၢ်, ဒီကပၤ, ထံဆး, တကံၤလဲၤလဲၤ ခါခါအံၤန့ၣ် ပှၤအီၣ်မ့ၤဝံၤလံ, ပကက့ၤလၢဟံၣ်က့ၤလၢဃီလီၤ ပကအုၣ်ဂုာ်နထါဖိတဖျၢၣ်နီၤ ကနၣ်ဒိးကွၢ်ခီမ့ၢ်နီၤ မုၢ်ဂၤဖါတံၢ် ဖိဒိၣ်ကၢ်လံၤ တဂၤဂ့ၤခံဂၤဂ့ၤ နၣ်ဒိးကွၢ်နီၤ လၢပှၤကညီလုၢ်အလၢ် မၤထါ အကထီၣ်ချံခိၣ်နၢနၤ အနၢချံဘၣ်ဖီနံၤဒီးယၤ ကိးလ့လ့ဒီဒီ ဒီဒီနသးမ့ၢ်အိၣ်ဖီလဲၣ် ကအိၣ်ဖီလၢဃိအဝီ တံတံတံ ထိတၢ်မ့ၢ်ပှ့ၤ ဖီကထီၣ်ချံခိၣ်နၢနၤ အနၢချံဘၣ်ဖီနံၤဒီးယၤ ကိးလ့လ့ဒီဒီ ဒီဒီနသးမ့ၢ်အိၣ်ဖီလဲၣ် ကအိၣ်ဖီလၢဃိအဝီ ပှ့ၤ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  တၢ်ဘျါကအဲၣ် ဖီကထီၣ်ချံခိၣ်နၢနၤ ဘၣ်ဖီန့ၣ်ဒီးယၤ ကိးလ့လ့ဒီဒီ ဒီဒီနသးမ့ၢ်အိၣ်ဖီလဲၣ် ကၠိဖီလၢဃိအဝီ ဘျါဒံအဲဘျါဒံ အကဲမိၢ်ကၢ ဖီကထီချံခိၣ်ဒီးနၤ အနချံဘၣ်ဖီန့ၣ်ဒီးယၤ ကိးလ့လ့ဒီဒီ ဒီဒီသးမ့ၢ်အိၣ်ဖီလဲၣ် ကၠိဖီလၢဃိအဝီ ဘျါဒံအဲဘျါဒံ အကဲမိၢ်ကၢ ဖီကထီချံခိၣ်ဒီးနၤ အနချံဘၣ်ဖီန့ၣ်ဒီးယၤ ကိးလ့လ့ဒီဒီ ဒီဒီသးမ့ၢ်အိၣ်ဖီလဲၣ် ကၠိဖီလၢဃိအဝီ ခဲခါဒီး ဒိၣ်ထါဝံၤလံနီၤ, ဘၣ်ဘၣ်က့ၤလၢဟံၣ်လၢဃီနီၤ, ခါမူခိၣ်စူၤလံ မူခိၣ်ကစူၤလီၤက့လီၤ, ခါဘၣ်က့ၤဖးယံာ်ဒံး, မူခိၣ်မ့ၢ်စူၤလီၤဒီး ပက့ၤတသ့ဘၣ်မးဒ်သိး, ဖျဲၣ်နီၤ, နနၢ်မ့ၢ်ပၢန့ၣ် အဝဲအကဲတၢ်ဂ့ၢ်တမံၤကၠီ, ထါလၢမုၣ်ကနီၤဖိဃၣ်ခွါဂ့ၢ် တၢ်အဲၣ်တၢ်အဲၣ်တၢ်ကွံလိာ်ဃာ်လီၤ, မ့ၢ်မ့ၢ်မ့ၢ်, ပနၢ်မ့ၢ်ပၢဘၣ်ဖးညါဒီးဃ့ညါက့ဘၣ်, မ့ၢ်မ့ၢ်မ့ၢ်, မ့ၢ်အိၣ်ဆူၣ်အိၣ်ချ့ကိးဒံကိးဂၤနီၤ, တၢ်လၢထါကစၢၢ်ခိၣ်အံၤနီၤ ပှၤကညီလုၢ်အလၢ်နီၤ ပှၤကညီနနၢ်ပၢဘၣ်အိၣ်ဒီဒူၣ်ထါလီၤအံၤ ခါဆူညါဒီး ဒ်သိးလၢ တၢ်ဃံတၢ်လၤ ဒ်သိးလၢပှၤကညီဖိလုၢ်လၢ် ဘၣ်ဃးလၢကစၢၢ်ခိၣ်လိကျါဒီးကလီၤမၢ်လီၤ ခါဆူညါနီၤ, ဒ်သိးဝဲဒၣ်ခါဖိဒံဖိသၣ်ဝဲတၢ်ကါလီၤဒီး ခီဖျိတအိၣ်လၢၤဘၣ်, အိၣ်လၢၤဘၣ်, ဘၣ်မၤက့ၤပဖိပလံၤ, ပမ့ၢ်နၢ်ဟူဒီး ဘၣ်ဟံးန့ၢ်က့ၤ ဘၣ်ဟံးန့ၢ်က့ၤ ဘၣ်ဟံးန့ၢ် ဘၣ်တိၢ်နီၣ်ပာ်နီၤ, ခါဆူညါကဝဲကလီၤမၢ်ဒီးမး, မ့ၢ်လီၤမၢ်လီၤ ဒ်နဖိလၢခံဒီး အတိၢ်နီၣ်တဘၣ်ယဲဘၣ် တသ့ၣ်ညါယဲဘၣ်, တၢ်ဘျုးနီၤ မုၢ်ဂၤဖါတံၢ်နီၤ, တၢ်ဘျုးနီၤ မုၢ်ဂၤနီၤ တၢ်ဘျုးနီၤ အိၣ်ဆူၣ်အိၣ်ချ့ကိးဒံကိးဂၤနီၤ, ခါသုကွၢ် clip တခါ မ့ၢ်မုာ်ဒီး กดไลค์ กดแชร์ ติดตาม subscribe ဟ့ၣ် ช่อง ပှၤ ช่อง က့နီၤ, တၢ်ဘျုး တၢ်ဘျုးနီၤ.